လၢဟါလၢအဂ့ၤတဘျီဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ, အဝဲဒၣ်တၢ်ကစီၣ်တခါကဒီးအံၤန့ၣ် နီၢ်ကီၢ်ကၢ်န့ၣ် ယတဘၣ်သးပဲာ်ထံနီၤဖးဘၣ် သနာ်က့ဃီဒီး ပအိၣ်လၢကီၢ်ကၠီၣ်တဲၣ်ပူၤ အဝဲဒၣ်ဘၣ်ဃးဝဲဒၣ်ယိၤအကီၢ်ခိၣ်အတၢ်ဂ့ၢ်လိၤလိၤ လၢအတၢ်ကမၣ် လၢအလဲၤဂုာ်န့ၢ်ဝဲဒၣ်ဟီၣ်ခိၣ်လီၢ်ကပံာ်လီၢ် တၢ်လီၢ်တၢ်ကျဲလၢအတမ့ၢ်အကစၢ်တၢ်ဘၣ် အဝဲမ့ၢ်ပဒိၣ်အတၢ် ဒီးဒုးကဲထီၣ်ဝဲလၢအတၢ်, တၢ်လီၢ်တခါအံၤန့ၣ် မ့ၢ်ဝဲဒၣ် ကၠီၣ်တဲၣ်ကိးဝဲ เป็นที่ดินของการรถไฟแห่งประเทศไทย ဘၣ်ဃးလၢလ့ၣ်မ့ၣ်အူ အ company အတၢ်, အဃိသတးန့ၣ် ပှၤလၢအဟဲကတိၤတၢ်တဂၤအံၤန့ၣ် ယဒုးကွၢ်ဒီပုၢ်ဝဲၢ်ဒံး ပကီၢ်ခိၣ်လီၢ်လံၤ အဝဲဒၣ် ကဲဝဲဒၣ် สส တဂၤ, ဘျီၣ်ဒိၣ်ကရူၢ်တဂၤ, เสรีพิสุทธิ์ เตมียเวท ကစၢ်မံၤ အဝဲဒၣ်ဂဲၤဆၢထၢၣ်ကဲဝဲ, တၢ်ကစီၣ်ခိၣ်တီန့ၣ် အဝဲတကွဲးဝဲတထီဘၣ်ဒီး အါတက့ၢ်လၢ အဝဲကတိၤဝဲဒၣ်လၢ video clip ဒီးယကနၣ်အီၤကတၢၢ်ကစီၣ်ဒီး တၢ်ဂ့ၢ်တခါ တဲဝဲဒၣ် อนุทินจะโดนหนักยิ่งกว่า ทักษิณ တဲဝဲဒၣ်ဒ်န့ၣ်လီၤ. ကီၢ်ခိၣ်အနုထံန့ၣ် တၢ်ကဘၣ်ဝဲဒၣ်တၢ်ကမၣ်န့ၣ် ဒိၣ်နီၢ်မ့ၢ်လၢဖါတံၢ်ထၣ်စံးလၢအဘၣ်ဝဲဒံး, အခါခါအံၤ ဖါတံၢ်ထၣ်စံးဟးကထီၣ်ဘၣ်လံ. ဘၣ်ဆၣ်နာ်က့ ထံဖှံကျိာ်လၢအခီၣ်လိၤန့ၣ် အဝဲဒၣ်ပှၤကျိာ်တံၢ်အတၢ်ဒံး, အဃိသတးန့ၣ် ကီၢ်ခိၣ်တဂၤအံၤ တဲဝဲတၢ်ကဘၣ်ဝဲတၢ်ကမၣ် ဒိၣ်နီၢ်မ့ၢ် ဖါတံၢ်ထၣ်စံးဒ်န့ၣ်လီၤ. ဘၣ်မတၤဒ်လဲၣ် ကျိၣ်စ့တယာ်သ့ၣ်တဖၣ် တဲဝဲဒၣ်နီၤ, ပမ့ၢ်ကွၢ်လၢ clip video န့ၣ် တဲဝဲဒၣ် လဲၤဟ့ၣ်လီၤဝဲဒၣ် ဖါတံၢ်န့ၣ်ဝံၤလၢအတၢ် ကဒုးအိၣ်ထီၣ် ဟီၣ်ခိၣ်ဒီဘ့ၣ်အတၢ်ပြၢဘၣ်ဃးလၢစဲးကဲး လၢ ဘူရီရမ် အ ground အတၢ်လိာ်ကွဲ ground န့ၣ် အါဒိၣ်မး အကကွဲၢ်လၢအကထိ ကထိကထိသ့ၣ်တဖၣ် အဝဲမ့ၢ်တၢ်ကမၣ်တဲဝဲဒၣ် တခါဒီး ခံခါတခါန့ၣ် မ့ၢ်ဝဲဒၣ်ဟီၣ်ခိၣ်လီၢ်တလီၢ်အံၤန့ၣ် မ့မ့ၢ်ပှၤသဝီဖိ ယိယိဖိန့ၣ် ခွဲးယာ်တအိၣ်လၢကမၤစ့ၢ်ကီးဘၣ်. အဝဲဒၣ်ဟံးန့ၢ်ဝဲတၢ်စိတၢ်ကမီၤလၢအမ့ၢ်ဝဲဒၣ်တထ့ ဒီးအမ့ၢ်ဝဲဒၣ်ကီၢ်ခိၣ် ဒီးအမ့ၢ်ပှၤလၢအမံၤဒိၣ်သၣ်တုၤအဃိသတးန့ၣ် မၤကမၣ်ဝဲဒၣ်ထံကီၢ်တၢ်ဘျၢ သ့ဝဲဒၣ်ထံကီၢ်တၢ်ထူးတၢ်တီၤန့ၣ်လီၤ. စံးဝဲဒၣ်ဒ်န့ၣ် ဒီး เสรีพิสุทธิ์ န့ၣ် စံးကဒီးဝဲဒၣ်နီၤ တၢ်ဂ့ၢ်တၢ်ကျိၤလၢအပူၤကွံာ်န့ၣ် ထဲနၣ်ရံၣ်တဖျၢၣ် လၢအပှ့ၤဒိၣ်လၢပှၤပျးဝဲဒၣ် ပကတဲမးလၢ พลเอกประวิตร วงษ์สุวรรณ အနၣ်ရံၣ်တဖျၢၣ်အဂ့ၢ်န့ၣ် ပှၤတၢ်အီၣ်ကဘျံးအီၣ်ကဘျၣ် အခိၣ်သ့ၣ်ခိၣ်ဘိအပှၤပၢၤလီၢ်ဆ့ၣ်နီၤန့ၣ် အိၣ်ဃူအီၤဘၣ်ဆၣ်သနာ်က့တန့ၢ်ဘၣ်. ဘၣ်လီၤလၢဃိာ်ပူၤ 3 နံၣ်ညါ အဝဲဒၣ်အံၤန့ၣ် တဲဝဲဒၣ် ဒ်အံၤ ဖါတံၢ်ထၣ်စံးခီန့ၣ် အတၢ်ဒိးတူၢ်ဝဲအသးလၢတၢ်ကမၣ် လီၤတံၢ်လီၤဆဲး ဒီးအိၣ်ဝဲဒၣ်ပှဲၤပှဲၤ ဒ်သိးလၢ ပှၤမ့ၢ်တပျဲဘၣ်တဟးထီၣ်ဘၣ်. ဘၣ်ဆၣ်တဲဝဲ ကီၢ်ခိၣ်အနုထံန့ၣ် အတၢ်ကဘၣ်ဝဲဒၣ်တၢ်ကမၣ်န့ၣ် ဒိၣ်နီၢ်မ့ၢ်ဝဲဒၣ် ဖါတံၢ်ထၣ်စံးန့ၣ်လီၤ. ပတသ့ၣ်ညါဘၣ် ပှၤဂဲၤလီၤပှၤသး ဒီးလၢပကွၢ်လၢ comment နီၤ ပမ့ၢ်ကွၢ်လၢ comment န့ၣ် တဲဝဲဒၣ် ဟ့ၣ်ဂံၢ်ဟ့ၣ်ဘါနၤလီၤ. အဝဲဒၣ်ဖါတံၢ်စ့ရံဧၢနီၤ ဘၣ်ဃးလၢဟီၣ်ခိၣ်လီၢ်လၢခးကဒိန့ၣ် အဝဲဒၣ်မ့ၢ်ဝဲထံကီၢ်အတၢ် တဲဝဲဒၣ်နီၤ တမ့ၢ်ပှၤတဂၤအတၢ်ဘၣ်န့ၣ်လီၤ. ဒီး comment ခံခါတခါန့ၣ် တဲဝဲဒၣ်ဒ်အံၤ, နမၤမ့ၢ်ကဲထီၣ်ပာ်ထီ နဟ့ၣ်ပှၤတၢ်ကမၣ် တုၤလၢအကဘၣ်ဒိးတၢ်ကမၣ်မ့ၢ်န့ၢ်န့ၣ် ပကဃုထၢနၤလၢကီၢ်ခိၣ်ခါဆူညါန့ၣ်လီၤ. ဒီးလၢအဂၤတဂၤန့ၣ် တဲဝဲဒၣ် ဖါတံၢ်စ့ရံဧၢ သရၣ်အံၤဃီတဲဝဲဒၣ်နီၤ ထံဖိကီၢ်ဖိအိၣ်ခိးကွၢ်နၤ ဒီးပဝဲဒၣ်ပဟ့ၣ်ဂံၢ်ဟ့ၣ်ဘါနၤန့ၣ်လီၤ. ဒီးဆူအမဲာ်ညါတဂၤန့ၣ် တဲဝဲဒၣ် ပှၤကီၢ်ကၠီၣ်တဲၣ်ဖိလၢအအိၣ်ဒီးတၢ်ဟ့ၣ်တၢ်ဖးန့ၢ်အဂၤ ကကွဲၢ် 70 န့ၣ် ပဟ့ၣ်ဂံၢ်ဟ့ၣ်ဘါနၤ, ပှၤမ့ၢ်အိၣ်ဘၣ်ဒ်သိးနၤ လၢကီၢ်ကၠီၣ်တဲၣ်ပူၤအဂၤ 10000 န့ၣ် ထံကီၢ်ကလဲၤထီၣ်လဲၤထီဝဲဒၣ်န့ၣ်လီၤ. အဝဲဒၣ်န့ၣ်မ့ၢ်တၢ်ကစီၣ်တခါလၢယအဲၣ်ဒိးဟဲပဲာ်ထံနီၤဖးအဂုၤဒီပုၢ်ဝဲၢ်လၢ ကီၢ်ခိၣ် ယိၤကီၢ်ခိၣ်အတၢ်အိၣ်သးခါခါအံၤ တအိၣ်ဘၣ်လၢအလီၢ်မုာ်က့ဘၣ် ပကတဲမးဒ်န့ၣ်နီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲ.